ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါအ့ဖြ့ၣ်ထီၣ် 10 သီ 2023 ဒီးပကမၤလိသကိးလံာ် 2 ကရံၣ်သူး အဆၢဒိၣ် 11 အဆၢဖိ 1 ပလၢ 33 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အကတီၢ်အံၤပအိၣ်ကတဲာ်ကတီၤပသး ပကမၤလိကစၢ်အကလုၢ်ကထါ ကစၢ်ကအိၣ်ဒီးပှၤ ခွဲးသိးခွဲးပျီပသး, ပတၢ်ဆိကမိၣ်ဆိကမး, ပတၢ်ကူၣ်ထီၣ်ဖးလီၤ, ပတၢ်ထံၣ်ပတၢ်သ့ၣ်ညါနၢ်ပၢၢ်, ကမ့ၢ်ဒၣ်ဒ်တၢ်ဘၣ်ကစၢ်အသးအသိးဒီး လိဝဲဘျၢဝဲဘၣ်ဝဲ ဒ်ကစၢ်အကလုၢ်ကထါတၢ်မ့ၢ်တၢ်တီအသိး ကသ့ဒၣ်ဝဲဆိၣ်ဂ့ၤက့ၤပှၤတဂၤဘၣ်တဂၤ, ပဝဲဟံၣ်ဃီဒုၣ်ထၢဒူသဝီတၢ်အိၣ်ဖှိၣ်ဖိ ဒီးပှၤလၢထံလီၢ်ကီၢ်ပူၤ ထံဆၢကီၢ်ဆၢထံဂုၤကီၢ်ဂၤ အိၣ်ဆိးလဲၤက့ၤဖံးမၤတမံၤလၢ်လၢ် ကစၢ်ကွၢ်လီၤက့ၤပှၤ ပူၤဖျဲးဒီးတၢ်အၢတၢ်သီကလုာ်ကလုာ်မျိုး ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဒီးဒိၣ်ထီၣ်အါထီၣ် လၢယွၤအဘျုးတၢ်ဆိၣ်ဂ့ၤဆိၣ်ဝါပူၤ ကသ့ဒၣ်ဝဲမၤစၢၤဒီးဆိၣ်ဂ့ၤပှၤခဲလၢာ်လၢ ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 2 ကရံၣ်သူး အဆၢ 11 အဆၢဖိ 1 ပလၢ 33 အတၢ်ဂ့ၢ်မိၢ်ပှၢ် ဒ်ခ့ခါကျိာ်အီၤန့ၣ် တၢတမံၤန့ၣ်မ့ၢ်ဝဲဒၣ်စီၤပီလူး ဒီးတၢ်မၢဖိအဘျၣ်တဖၣ်, အဆၢဖိ 1 ပလၢ 15, ပှၤတၢ်မၢဖိအဘျၣ်ယဲန့ၣ် ပျိာ်လဲလိာ်အသး ဒ်တၢ်မၢဖိအမ့ၢ်အတီသ့ၣ်တဖၣ်အသိးအဃိသတးန့ၣ်ဒီး စီၤပီလူးတဲတၢ်ဂ့ၢ်ဝဲန့ၣ်, ဒီးခံမံၤတမံၤန့ၣ် စီၤပီလူးအတၢ်တူၢ်ဘၣ် တၢ်ဒ်ပှၤတၢ်မၢဖိတဂၤအသိး အဝဲဒၣ်တူၢ်ဘၣ်တၢ်အကလုာ်ကလုာ်မျိုးမျိုးလီၤ. အဝဲအဆၢဖိ 16 ပလၢ 33 အံၤန့ၣ်လီၤ. လၢ Harper Study Bible အညါပူၤန့ၣ် အဝဲပာ်လီၤတၢ်ဂ့ၢ်မိၢ်ပှၢ်ဒ်မ့ၢ်ဒၣ် Paul's fear of false teachers စီၤပီလူးအတၢ်ပျံၤ ပှၤတၢ်မၢဖိအဘျၣ်သ့ၣ်တဖၣ်, သရၣ်အဘျၣ်သ့ၣ်တဖၣ်အံၤန့ၣ်လီၤ. အဆၢဖိ 1 ပလၢ 6 လီၤ. ခံဂၤတခါန့ၣ် Paul's self-support စီၤပီလူးအနီၢ်ကစၢ်ဒၣ်ဝဲအတၢ်မၤစၢၤလီၤက့ၤအသး အဆၢဖိ 7 ပလၢ 15, ဒီးသၢခါတခါန့ၣ် Paul's rightful boasting စီၤပီလူးအဝဲပာ်ထီၣ်ထီအသး, အဝဲပာ်ကဖၢလၢအသး ဒ်အဝဲတူၢ်ဘၣ်တၢ်သ့ၣ်တဖၣ်အသိး မ့ၢ်တၢ်လၢအမ့ၢ်ဝဲတီဝဲအံၤန့ၣ်လီၤ. Paul's rightful boasting အဆၢဖိ 16 ပလၢ 33 လီၤ. Life Application Bible န့ၣ် အဝဲနီၤလီၤတၢ်ဂ့ၢ်လွံၢ်မံၤဒ်အမ့ၢ်ဝဲဒၣ် တၢတမံၤန့ၣ်န့ၣ် concern for their faithfulness စီၤပီလူးအဝဲဒၣ် အသးအိၣ်လၢပှၤကရံၣ်သူးဖိသ့ၣ်တဖၣ်ကအိၣ်ဒီး တၢ်နာ် တၢ်သူၣ်တီသးရၤအံၤန့ၣ်လီၤ. ခံမံၤတမံၤန့ၣ် Paul and false teachers စီၤပီလူးဒီးသရၣ်အဘျၣ်တဖၣ် အဆၢဖိ 5 ပလၢ 15, ဒီးသၢမံၤတမံၤန့ၣ် reluctant boasting စီၤပီလူး အတၢ်ပာ်ကဖၢလၢအသးသ့ၣ်တဖၣ်န့ၣ် အဝဲကွဲးဝဲဒၣ်ဒ်လဲၣ်, တမ့ၢ်လၢအခီပညီန့ၣ် အတၢ်ပာ်ကဖၢလၢအသးအဂီၢ်ဘၣ်, မ့မ့ၢ်တခီန့ၣ် အတၢ်လဲၤခီဖျိအတၢ်ကီတၢ်ခဲ, ဒီးအဝဲပာ်ကဖၢလၢအသးလၢတၢ်ကီတၢ်ခဲသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. လွံၢ်ခါတခါန့ၣ် suffering for Christ အဝဲတူၢ်တၢ်လၢ အတၢ်တူၢ်တၢ်လၢပကစၢ်သးဘိယ့ၣ်ၡူးခရံာ်အဂီၢ်အံၤန့ၣ်လီၤ. ဒီးပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် တၢ်မၢဖိဘျၣ်တီပျိာ်လဲ, တၢ်မၢဖိလၢအတတီတလိၤ တၢ်မၢဖိလၢအဘျၣ်သ့ၣ်တဖၣ်န့ၣ် ပျိာ်လဲလီၤအသးဆူတၢ်မၢဖိအတီလီၤ. ဂံၢ်စၢ်သးခု ယတူၢ်ယဲၤ, အခီပညီန့ၣ် ယအိၣ်ဒီးတၢ်ဂံၢ်စၢ်ဘါစၢ်, ယတူၢ်ဘၣ်တၢ် အကီတၢ်ခဲအကလုာ်ကလုာ်မျိုးဘၣ်ဆၣ်က့န့ၣ်ဒီး အိၣ်ဒီးတၢ်သးခုတလ့ၢ် လၢကစၢ်ယွၤအပူၤ ဂံၢ်စၢ်သးခု ယတူၢ်ယဲၤအံၤန့ၣ်လီၤ. တၢ်တူၢ်တၢ်လၢတၢ်သူၣ်ခုတလ့ၢ် သးခုတလ့ၢ်အပူၤအံၤန့ၣ်လီၤ. အဝဲ တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 13 လီၤ. အဂ့ၢ်ဒ်အံၤ, ပှၤဒ်န့ၣ်အသိးတဖၣ် မ့ၢ်ပှၤတၢ်မၢဖိအဘျၣ်, ပှၤမၤလီတၢ် ဒီးပျိာ်လဲအသးလၢခရံာ်အပှၤတၢ်မၢဖိလီၤ. အဃိသတးန့ၣ်ဒီး အဝဲအံၤန့ၣ်န့ၣ်မ့ၢ်ဒၣ်နံၣ်ကယၤအဆိ ပှၤခရံာ်ဖိသ့ၣ်တဖၣ်, ဒီးအဝဲအံၤန့ၣ်န့ၣ် တၢ်မၢဖိအဘျၣ်သ့ၣ်တဖၣ် ဝံဘျၣ် သရၣ်ဘျၣ်သ့ၣ်တဖၣ်နုာ်လီၤဒီးမၤတံာ်တာ်တၢ်, အဃိသတးန့ၣ်ဒီး ပိာ်မူပဝဲဒၣ်လၢဆၢကတီၢ်ခဲအံၤဒီး ပသ့ၣ်ညါလၢတၢ်မၢဖိအဘျၣ်သ့ၣ်တဖၣ် ကအိၣ်ဝဲဒၣ်အါမးစ့ၢ်ကီးအံၤန့ၣ်လီၤ. အဝဲန့ၣ်မ့ၢ် အခီပညီန့ၣ်န့ၣ် အဝဲန့ၣ်မ့ၢ်တၢ်ကလုၢ်ထူလီၤ. အဝဲစံးဝဲဒၣ်လၢ အဂ့ၢ်ဒ်အံၤ, ပှၤဒ်န့ၣ်အသိးတဖၣ် မ့ၢ်ပှၤတၢ်မၢဖိအဘျၣ်, ပှၤလီတၢ် ဒီးပျိာ်လဲအသး လၢခရံာ်အပှၤတၢ်မၢဖိအံၤန့ၣ်လီၤ. အဃိသတးန့ၣ်ဒီး ပမၤတၢ်သးခုကစီၣ် တမ့ၢ်ထဲလၢပဘၣ်စံၣ်တဲၤတဲလီၤ တၢ်သးခုကစီၣ်ဘၣ်, ဒီးသရၣ်အဘျၣ်သ့ၣ်တဖၣ်အိၣ်ဝဲဒၣ် လၢပဘၣ်ဒီဒၣ်က့ၤပတၢ်အိၣ်ဖှိၣ် ဒီးပှၤခရံာ်ဖိသ့ၣ်တဖၣ်အံၤစ့ၢ်ကီးန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်ပျိာ်လဲလီၤအသးလၢတၢ်အိၣ်မူအပူၤန့ၣ်လီၤ. ပှၤတနီၤနီၤန့ၣ် ပျိာ်လဲလီၤအသးလၢတၢ်ကပီၤ, ဘၣ်ဆၣ်က့တမ့ၢ်တၢ်ကပီၤဘၣ်. ပှၤတနီၤနီၤန့ၣ် ပျိာ်လဲလီၤအသးလၢအမ့ၢ်ပဒိၣ်ပပှၢ်, အိၣ်ဒီးအပျ့အပျါ, အိၣ်ဒီးအစိကမီၤ အလၤကပီၤ, ဘၣ်ဆၣ်က့န့ၣ်ဒီး တမ့ၢ်တၢ်အမ့ၢ်အတီဘၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်ပျိာ်လဲလီၤအသး ယ့ၣ်ၡူးအဂၤတဂၤ, အဝဲန့ၣ်န့ၣ် လၢအဆၢဖိ 4 န့ၣ် စံးဝဲဒၣ်လၢ ယ့ၣ်ၡူးအဂၤတဂၤ, မ့ၢ်စံၣ်တဲၤတဲလီၤယ့ၣ်ၡူးအဂၤတဂၤ, လၢပတစံၣ်တဲၤတဲလီၤဘၣ်ပဝဲမ့ၢ်ဂ့ၤ, ဒိးန့ၢ်သးအဂၤ, ပျိာ်လဲလီၤသးဆူသးအဂၤ, မ့ၢ်တဲန့ၣ်သးအဂ့ၤလီၤ, ဘၣ်ဆၣ်တုၤအမၤတၢ်န့ၣ်ဒီး သးအဂၤယဲန့ၣ် ဟဲနုာ်လီၤတၢ်အိၣ်မူအဂၤ, တၢ်ကီတၢ်ခဲ တၢ်တံာ်မုၢ်တံာ်တာ်သ့ၣ်တဖၣ် အိၣ်ထီၣ်လၢမုၢ်မဆါတနံၤညါအံၤန့ၣ် ပှၤလၢအိၣ်လၢတၢ်စိတၢ်ကမီၤအလီၢ်သ့ၣ်တဖၣ်, ပှၤလၢအတၢ်ဖံးတၢ်မၤအပူၤ အပျိာ်လဲလိာ်က့ၤအသးဆူ တၢ်အၢတၢ်သီသ့ၣ်တဖၣ်အပူၤအဃိသတးန့ၣ်လီၤ. တၢ်ပျိာ်လဲလိာ်သးဆူပှၤတၢ်မၢဖိအဂၤတဂၤ, တၢ်ပျိာ်လဲလိာ်သးဆူတၢ်ကပီၤအဂၤတဂၤ, တၢ်ပျိာ်လဲလိာ်သးဆူတၢ်ပာ်ကဖၢလၢသး လၢအတမ့ၢ်တၢ်ပာ်ကဖၢလၢသးအလီၢ်သ့ၣ်တဖၣ်အိၣ်ဝဲဒၣ်. အဃိသတးန့ၣ် တၢ်ကတိၤလၢညါန့ၣ် ဘၣ်ပာ်သူၣ်ပာ်သးလၢပသုတပျိာ်လဲလိာ်ပသး, ပှၤတနီၤနီၤန့ၣ် အခီပညီလဲၤဆူထံဂၤကီၢ်ဂၤ, ဒီးဒ်ပတၢ်လဲၤခီဖျိအသိး တဲဒၣ်လၢကမၤတၢ်သးခုကစီၣ်, ဒီးလဲၤတုၤဆူန့ၣ်န့ၣ်ဒီး အခီပညီန့ၣ်န့ၣ်ဒီး တၢ်သးခုကစီၣ်တၢ်မၤလၢကီၢ်ပယီၤ တၢ်ဖံးတၢ်မၤသ့ၣ်တဖၣ်, အဝဲသ့ၣ်တဖၣ်တဟဲက့ၤမၤဘၣ်, တၢ်ဒ်န့ၣ်အသိးသ့ၣ်တဖၣ်အိၣ်ဝဲပျိာ်လဲလိာ်သး ဆူထံဖိကီၢ်ဖိအဂုၤအဂၤသ့ၣ်တဖၣ် အိၣ်ဆိးဝဲဒ်န့ၣ်န့ၣ်လီၤ. ပတဲဒ်ဒီးတကြၢးဘၣ်မး တၢ်မၤလိအဝဲတၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ယ့ၣ်ၡူးအဂၤ စံၣ်တဲၤတဲ ဒ်ဂုၢ်လီၤသိး ဟးဂီၤဝဲအံၤန့ၣ်လီၤ. အခီပညီန့ၣ်န့ၣ် ပှၤစံၣ်တဲၤတဲလီၤကစၢ်ယ့ၣ်ၡူးအဂၤတဂၤ, တမ့ၢ်ကစၢ်သးဘိယ့ၣ်ၡူးခရံာ်လၢအဟဲလီၤတူၢ်သံအသး, ဒီးအုၣ်က့ၤခီၣ်က့ၤတၢ် ညိကွံာ်အလီၢ်ပစိာ်လၢမူခိၣ်, ဒီးအဝဲဒၣ် ဟ့ၣ်ပှၤတၢ်မူအထူအယိာ်ဘၣ်. ပှၤစံၣ်တဲၤတဲလီၤယ့ၣ်ၡူးအဂၤတဂၤလၢ theology of prosperity တၢ်ဝဲစဲန့ၣ် နမ့ၢ်စူၢ်က့ၤနာ်ကစၢ်ယ့ၣ်ၡူးခရံာ်န့ၣ်ဒီး အခီပညီနကထူးထီၣ်တီၤထီၣ် တၢ်ဒ်န့ၣ်အသိး ယ့ၣ်ၡူးအဂၤတဂၤ ဒ်ဂုၢ်လီၤသိး ဟးဂီၤ, ဒ်ဂုၢ်လီၤသိးဟးဂီၤဝဲ, ယ့ၣ်ၡူးအဂၤစံၣ်တဲၤတဲ ဒ်ဂုၢ်လီၤသိးဟးဂီၤဝဲအံၤန့ၣ်လီၤ. အဝဲအဆၢဖိ 1 ပတုၤလၢ 4 အံၤန့ၣ်လီၤ. ဘၣ်ယသးလၢသုဝံသးစူၤယၤလၢယတၢ်ဟးဂီၤတစဲးလီၤ. ဒီးဝံသးစူၤယၤတက့ၢ်. အခီပညီန့ၣ်န့ၣ် စီၤပီလူးစၢ်တဘျီတခီၣ်န့ၣ်ဒီး ဘၣ်ပကတိၤတၢ်ဆူၣ်ဆူၣ်ယဲန့ၣ်အိၣ်နီၤ. အဃိသတးန့ၣ် အဝဲတဲဒၣ်လၢ သုဝံသးစူၤတၢ်ဟးဂီၤတစဲးလီၤ. ဒီးဝံသးစူၤယၤတက့ၢ်. အဂ့ၢ်ဒ်အံၤ, ယသးသ့ၣ်က့ၣ်သုလၢတၢ်သးက့ၣ်ဘၣ်ဃးဒီးယွၤလီၤ. အဂ့ၢ်ဒ်အံၤ, ယဒုးအဲၣ်တီသုဒီးဝၤတဂၤ ဒ်သိးယကပာ်သုလၢမုၣ်ကနီၤစီဆှံလၢခရံာ်အမဲာ်ညါလီၤ. ဘၣ်ဆၣ်ဒီးဒ်ဂုၢ်လီၤန့ၢ်နီၣ်အံၤအုလၢအတၢ်လီတၢ်ဝ့ၤအသိးန့ၣ်, ယဘၣ်ယိၣ်လၢတၢ်ကမၤဟးဂီၤကွံာ်သုသးလၢတၢ်တီတၢ်လိၤဘၣ်ဃးဒီးခရံာ်လီၤ. အခီပညီန့ၣ်န့ၣ် နီၣ်အုစီၤအၤဒၣ်ယဲန့ၣ်န့ၣ် အဝဲန့ၣ်န့ၣ် အသးအိၣ်ဒီးတၢ်တီတၢ်လိၤလၢကစၢ်ယွၤအပူၤလီၤ. ဘၣ်ဆၣ်တုၤမုၣ်ကီၤလံၢ်လဲၤလီၤန့ၣ်ဒီး အတၢ်တီတၢ်လိၤလၢယွၤအပူၤဆၢန့ၣ်ဟးဂီၤဝဲ. အဂ့ၢ်ဒ်အံၤ, ပှၤလၢအဟဲန့ၣ် မ့ၢ်စံၣ်တဲၤတဲလီၤယ့ၣ်ၡူးအဂၤတဂၤလၢပတစံၣ်တဲၤတဲလီၤဘၣ်ပဝဲမ့ၢ်ဂ့ၤ, မ့ၢ်သုဒ်န့ၣ်သးအဂၤ, လၢသုတဒိးန့ၢ်ဒံးဘၣ်မ့ၢ်ဂ့ၤ, မ့ၢ်သုတူၢ်လိာ်တၢ်သးခုကစီၣ်အဂၤ လၢသုတတူၢ်လိာ်ဒံးဘၣ်မ့ၢ်ဂ့ၤ, ဂ့ၤလၢသုဝံသးစူၤတၢ်လီၤ. အဃိသတးန့ၣ်န့ၣ်ဒီး မ်သုတပိာ်ထွဲမၤထွဲတဂ့ၤ, ဒ်ယတၢ်ဟးဂီၤဒ်လဲၣ် အခီပညီ သုကဝံသးစူၤယသးက့ၣ်သုယဲန့ၣ်, သုကဝံသးစူၤယၤတဘၣ်လဲၤဆူ အခီပညီန့ၣ် တၢ်အၢတၢ်သီ ယွၤအဂၤတဂၤ, ခရံာ်အဂၤတဂၤ, တၢ်လၢပတစံၣ်တဲၤတဲလီၤသးလၢပတဒိးန့ၢ်ဘၣ်နီၤ, အဝဲဆၢတဘၣ်လဲၤဆူန့ၣ်တဂ့ၤဒီး အိၣ်ဒီးတၢ်ဝံသူၣ်စူၤဝံသးစူၤတက့ၢ်. ဒီးတၢ်မၤလိခံမံၤတမံၤန့ၣ်န့ၣ် ဒိၣ်တၢၢ်မၢဖိ ယတဆံး, အခီပညီန့ၣ်န့ၣ် စီၤပီလူးတဲ ယတဆံးန့ၢ်ဘၣ်ဒ် ပှၤတၢ်မၢဖိအဒိၣ်ကတၢၢ်တဖၣ်ဘၣ်, အဘျၣ်မၢဖိ ပျိာ်လဲခရံာ်အံၤန့ၣ်လီၤ. အခီပညီ တၢ်မၢဖိလၢအဘျၣ်ယဲန့ၣ်န့ၣ် ပျိာ်လဲလိာ်အသး ဆူ ခရံာ်အတၢ်မၢဖိအမ့ၢ်အတီသ့ၣ်တဖၣ်, ဒိၣ်တၢၢ်မၢဖိယတဆံး, အဘျၣ်မၢဖိပျိာ်လဲခရံာ်, ပှၤတၢ်မၢဖိအဘျၣ်သ့ၣ်တဖၣ်န့ၣ် ပျိာ်လဲလိာ်က့ၤအသး ဆူခရံာ်အတၢ်မၢဖိအမ့ၢ်အတီဒ်န့ၣ် ပျိာ်လဲလိာ်အသးဒ်န့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 5 ပတုၤ 15 အံၤန့ၣ်လီၤ. အဂ့ၢ်ဒ်အံၤ, ယဆိကမိၣ်လီၤယသးလၢ ယတဆံးန့ၢ်ဘၣ်ပှၤတၢ်မၢဖိလၢအဒိၣ်ကတၢၢ်တဖၣ်န့ၣ် လၢတၢ်နီတမံၤဘၣ်, ဒီးယမ့ၢ်ပှၤအမံၤလၢတၢ်ကတိၤသနာ်က့, ပှၤအမံၤ ဆိုတာ အဝဲကတိၤတၢ်တသ့, ကတိၤတၢ်တဘျ့, ကတိၤတၢ်တဖျဲၣ်, ဒ်န့ၣ်စ့ၢ် တထုးန့ၢ်ပှၤသးအဃိသတးတဲ, ယမ့ၢ်ပှၤအမံၤလၢတၢ်ကတိၤသနာ်က့, ဒီးယတမ့ၢ်ဘၣ်လၢတၢ်သ့ၣ်ညါန့ၣ်ဘၣ်. မ့မ့ၢ်လၢတၢ်ခဲလၢာ်အပူၤ ပဒုးအိၣ်ဖျါထီၣ်အီၤလၢသုဂီၢ်, လၢပှၤခဲလၢာ်အကျါလီၤ. တၢ်မ့ၢ်တၢ်တီခဲလၢာ်န့ၣ်အိၣ်ဖျါလၢသုကျါလီၤ. ယမ့ၢ်စံးဆၢသုလၢယွၤအတၢ်သးခုကစီၣ်လၢအဘူးအလဲတအိၣ်ဘၣ်. မ့ၢ်စံၣ်တဲၤတဲလီၤသုလၢယွၤအတၢ်သးခုကစီၣ်လၢအဘူးအလဲတအိၣ်ဘၣ်, ဒီးဆီၣ်လီၤယသးဒ်သိးသုကဘၣ်တၢ်ထီၣ်ထီဒီး မ့ၢ်ယမၤကမၣ်တၢ်. အဃိသတး ပစံၣ်တဲၤတဲလီၤသုတၢ်န့ၣ် မ့ၢ်ဒၣ်ဒ်သိးဒီး အခီပညီန့ၣ် people development အခီပညီ ပှၤဆဲန့ၣ် အတၢ်စူၢ်တၢ်နာ် အတၢ်ပာ်သူၣ်ပာ်သး အတၢ်အိၣ်မူသကဲးပဝးဆဲန့ၣ် ကဂ့ၤထီၣ်အတၢ်စူၢ်တၢ်နာ် အဝဲန့ၣ် မ့ၢ်ယမၤကမၣ်တၢ်ဧါ. အဆၢဖိ 8 န့ၣ်, ယအုၣ်န့ၢ်တၢ်အိၣ်ဖှိၣ်အဂုၤအဂၤတဖၣ်, ဒီးဟံးန့ၢ်တၢ်ဘူးအလဲဒ်သိးယကမၤသုတၢ်လီၤ. အခီပညီန့ၣ်န့ၣ် မၤက့ၤတနံၤ အဝဲန့ၣ်မၤစၢၤတၢ် စီၤပီလူး ဘၣ်ဆူးဘၣ်ဆါအခါ ဒီးလဲၤတၢ်က့ၤတၢ်ဒ်ဒီး ကအိၣ်ဝဲအီၤလီၤ. အဃိသတး ယအုၣ်န့ၢ်တၢ် ဒ်သိးယကမၤစၢၤပှၤလၢအဃါယၤန့ၣ်လီၤ, ယရူၤၡလ့ၣ် ကရံၣ်သူးအတၢ်န့ၣ်လီၤ. ဒီးဖဲယအိၣ်ဒီးသုအဖၢမုၢ်ဒီးယတၢ်တလၢတပှဲၤဘၣ်ဆၣ်ဒီး, ယတအိၣ်ဃၢလၢသုလိၤနီတဂၤဘၣ်. အဂ့ၢ်ဒ်အံၤ, ယတၢ်တလၢဘၣ်တဖၣ်န့ၣ် ဒီပုၢ်ဝဲၢ်လၢအဟဲလၢမၤက့ၤတနံၤတဖၣ် မၤပှဲၤထီၣ်ဝဲလီၤ. ဒီးဒ်သိးယသုတမၤဃၢယတၢ်လၢသုလိၤလၢတၢ်နီတမံၤတဂ့ၤဒီး, ယပလီၢ်ယသးဒီးယကပလီၢ်သးဒ်လီၤ, ယကပလီၢ်ဒ်ယသးလီၤ. အဃိသတးန့ၣ် ပှၤမၤက့ၤတနံၤဖိယဲန့ၣ်န့ၣ် အဝဲသ့ၣ်ဟဲဒီးမၤစၢၤတၢ်လၢအလိၤဒ်သိးဒီး အဝဲသုတအိၣ်ဃၢလၢပှၤကရံၣ်သူးဖိဒီးပလီၢ်အသးဒီးကပလီၢ်ဒ်အသးလီၤ. အဆၢဖိ 15 န့ၣ်န့ၣ် ဒ်ယမ့ၢ်ခရံာ် ဒ်ခရံာ်အတၢ်မ့ၢ်တၢ်တီအိၣ်လၢယပူၤအသိးန့ၣ် ယပာ်သးကဖၢလၢလၢကီၢ်ဃါယၤအပူၤန့ၣ်, ယတတူၢ်မးတၢ်တြီယၤလၢပှၤနီတဂၤဘၣ်. အခီပညီန့ၣ်န့ၣ် ပှၤဂၤအတၢ်တြီယၤန့ၣ် ယတတူၢ်ဘၣ်. မ့ၢ်အဘၣ်မနုၤလဲၣ်. မ့ၢ်ယတအဲၣ်ဘၣ်သုအဃိဧါ. ယွၤသ့ၣ်ညါဝဲလီၤ. ဘၣ်ဆၣ်ဒီးတၢ်လၢယမၤန့ၣ် ယကမၤဒံးစ့ၢ်ကီးဒ်သိး ယကမၤတူၢ်ကွံာ်ပှၤအလီၢ်လၢအဃုအလီၢ် အခီပညီ ယကမၤတူၢ်ကွံာ်ပှၤ, ပှၤတနီၤန့ၣ်ဃုဒၣ်အလီၢ်အလၤလီၤ. ယမ့ၢ်အဲၣ်ဒိးမၤတၢ်သးခုကစီၣ်အဝဲဆၢန့ၣ် စီၤပီလူးကမၤဟးဂီၤကွံာ် ဒ်သိးတၢ်လၢအဝဲသ့ၣ်ပာ်အသးကဖၢလၢလၢအဃိန့ၣ် အဝဲသ့ၣ်ကအိၣ်ဖျါ ဒ်ပဝဲအသိးလီၤ. အဂ့ၢ်ဒ်အံၤ, ပှၤဒ်န့ၣ်အသိးတဖၣ် မ့ၢ်ပှၤတၢ်မၢဖိအဘျၣ်, ပှၤလၢအဃုအလီၢ်အလၤ ဃုဘျုးအဖှိၣ် ဒီးအဲၣ်ဒိးမၤတၢ်ကဘျံးကဘျၣ်ယဲ မ့ၢ်ပှၤတၢ်မၢဖိအဘျၣ်, ပှၤမၤလီတၢ် ဒီးပျိာ်လဲအသးလၢခရံာ်အတၢ်မၢဖိလီၤ. ခရံာ်အပှၤတၢ်မၢဖိလီၤ. ဒီးပကမၢကမၣ်အလီၢ်တအိၣ်ဘၣ်. အဂ့ၢ်ဒ်အံၤ, မုၣ်ကီၤလံၢ်အနီၢ်ကစၢ်ဒၣ်လဲာ် ပျိာ်လဲအသးလၢတၢ်ကပီၤအကလုၢ်လီၤ. မၤသးဒ်န့ၣ်ဒီး အခ့အပှၤတဖၣ် မ့ၢ်ပျိာ်လဲအသးလၢတၢ်တီတၢ်လိၤအခ့အပှၤဒီး တမ့ၢ်ဘၣ်တၢ်ဒိၣ်တၢ်မုၢ်ဘၣ်. အဝဲသ့ၣ်အကတၢၢ်န့ၣ် ကမ့ၢ်ဝဲဒ်အမၤတၢ်အသိးန့ၣ်လီၤ. အဝဲသ့ၣ်အကတၢၢ်န့ၣ် ကမ့ၢ်ဒၣ်လၢအမၤတၢ်အသိးဒီး ကဟးဂီၤကွံာ်ဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ် ဟးဂီၤဖိသိး ကတိၤထီၣ်. အဝဲအံၤန့ၣ် စီၤပီလူး ပာ်ကဖၢလၢအသးဒီးကတိၤထီၣ်တၢ်ဒ်ပှၤဟးဂီၤဖိအသိး, ဒီးအတၢ်တူၢ်ဘၣ်ခီၣ်ဘၣ်တၢ်ကီတၢ်ခဲအဖီခိၣ်န့ၣ် အဝဲပာ်ကဖၢလၢအသးန့ၣ်လီၤ. ဒီးအဝဲတဲဒၣ်လၢ ဒ်ပှၤဟးဂီၤဖိအသိး ယကတိၤတၢ်လီၤ. ဒီးဒိၣ်န့ၢ်ခဲလၢာ်ဒိးတၢ်ဖီၣ်, ဟးဂီၤဖိသိးကတိၤထီၣ် ဒိၣ်န့ၢ်ခဲလၢာ်ဒိးတၢ်ဖီၣ်. အခီပညီ အဝဲဒိးတၢ်နးတၢ်ဖီၣ်လၢအဟဲဘၣ်အီၤသ့ၣ်တဖၣ် ဒိၣ်န့ၢ်ပှၤဂၤခဲလၢာ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 16 ပလၢ 27 လီၤ. ယစံးကဒီး, မ်ပှၤသုတဆိကမိၣ်ယၤလၢပှၤဟးဂီၤဖိနီတဂၤတဂ့ၤ. တမ့ၢ်ဘၣ်, မ့တမ့ၢ်ဘၣ်ဒ်န့ၣ်ဒီး ဒ်သိးယကပာ်ယသးကဖၢလၢတစဲးဒီး, အခီပညီ တဘၣ်ဆိကမိၣ်ယၤလၢပှၤဟးဂီၤဖိတဂ့ၤဒီး ဘၣ်ဆၣ်မ်န့ၣ်ဒီး တၢ်အိၣ်အသးအဖီခိၣ်ဒီး တၢ်အဲၣ်ဒိးပာ်ကဖၢလၢသးတစဲးဒီး တူၢ်လိာ်ယၤဒ်ပှၤဟးဂီၤဖိအသိးတက့ၢ်. တၢ်လၢယကတိၤ, တၢ်လၢယကတိၤ, ယကတိၤဘၣ်, ယတကတိၤဘၣ်ဒ်ကစၢ်အဂ့ၢ်အသိးဘၣ်. မ့ၢ်ဒ်ပှၤဟးဂီၤဖိအသိး လၢတၢ်ပာ်ယသးကဖၢလၢအါကဲၣ်ဆိၣ်ဂ့ၤအဃိလီၤ. မ့ၢ်ပှၤပာ်သးကဖၢလၢလၢတၢ်ဖံးတၢ်ညၣ်အဃိ အါဂၤသတးဒီး ယဲဒၣ်အံၤ ယပာ်ယသးကဖၢလၢစ့ၢ်ကီးလီၤ. အဃိသတးန့ၣ်န့ၣ်ဒီး စီၤပီလူးတထိၣ်သတြီၤအသး, အခီပညီန့ၣ် လၢအပူၤကွံာ်တဆၢဒုၣ်ဒုဒီး တစံးထီၣ်ပတြၢၤလီၤအသး ဘၣ်ဆၣ်က့န့ၣ်ဒီး ခဲအံၤဒ်ဒီး အဝဲပာ်ကဖၢလၢသးလၢပှၤအါဂၤပာ်ကဖၢလၢတၢ်ဖံးတၢ်ညၣ်အဃိလီၤ. ဒီးအါဂၤသတးဒီး ယဲဒၣ်အံၤ ယပာ်ယသးကဖၢလၢစ့ၢ်ကီးလီၤ. အဂ့ၢ်ဒ်အံၤ, သုမ့ၢ်ပှၤကူၣ်ဘၣ်ကူၣ်သ့အဃိဒီး ဝံသးစူၤပှၤဟးဂီၤဖိခုၣ်ခုၣ်မုာ်မုာ်လီၤ. အဂ့ၢ်ဒ်အံၤ, ပှၤတဂၤဂၤမ့ၢ်မၢသုကဲကုၢ်, ပှၤတဂၤဂၤမ့ၢ်အီၣ်ကွံာ်သုတၢ်, ပှၤတဂၤမ့ၢ်ဟံးန့ၢ်သုတၢ်, ပှၤတဂၤမ့ၢ်ပာ်ထီၣ်ထီအသး, ပှၤတဂၤဂၤမ့ၢ်ဒဲသုမဲာ်ဒီး သုဝံသးစူၤတၢ်လီၤ. အဃိသတးန့ၣ်ဒီး ပှၤမၤသုတရီတပါဒီး သုဝံသးစူၤလီၤ. အဃိသတးန့ၣ် ယအဲၣ်ဒိးတဲဘၣ်ဃးဒီးယတၢ်ပာ်ကဖၢလၢယသးဖိတဆံးတက့ၢ်န့ၣ်လီၤ. ဝံသးစူၤဒီး ဝံသးစူၤယၤဒီးလီၤ. ဒီးယကတိၤတၢ်လၢတၢ်ဒုၣ်ဒွဲၣ်အဂ့ၢ် ဒ်ပမ့ၢ်ပှၤလၢအဂံၢ်စၢ်ဘါစၢ်အသိးလီၤ. ဘၣ်ဆၣ်ဒီး ပှၤဂၤပာ်အသးခူတလ့ၢ် လၢတၢ်တမံၤအဃိမ့ၢ်ဘူၣ်ဒီး ယဲဒၣ်အံၤ ပာ်အသးခူတလ့ၢ်စ့ၢ်ကီးလီၤ. ယကတိၤတၢ်ဒ်ပှၤဟးဂီၤဖိအသိး, အဝဲသ့ၣ်မ့ၢ်ပှၤဂ့ၢ်ဘျံးဖိဧါ, ယဲဒၣ်အံၤ ယမ့ၢ်စ့ၢ်ကီးလီၤ. မ့ၢ်ပှၤအံၣ်စရ့လးဖိဧါ, ယဲဒၣ်အံၤ ယမ့ၢ်စ့ၢ်ကီးလီၤ. မ့ၢ်စီၤအၤဘြၤဟၣ်အချံအသၣ်, ယဲဒၣ်အံၤ ယမ့ၢ်စ့ၢ်ကီးလီၤ. မ့ၢ်ခရံာ်အခ့အပှၤ, ယကတိၤတၢ်ဒ်ပှၤဟးဂီၤဖိအသိး, ယဲဒၣ်အံၤ ဒိၣ်န့ၢ်အန့ၣ်တက့ၢ်လီၤ. လၢတၢ်ဖံးတၢ်မၤအပူၤအါတက့ၢ်, လၢတၢ်ဝ့ၢ်အပူၤအါတက့ၢ်ဒိၣ်မး, လၢဃိာ်အပူၤန့ၣ်အါဘျီ, လၢဃိာ်ပူၤန့ၣ်အဘျီအါတက့ၢ်, လၢတၢ်သံအပူၤန့ၣ်တလီၢ်လီၢ်တလီၢ်လီၢ်, ပှၤယူဒၤဖိတီၢ်ယၤအဘီ 40 စှၤလီၤတဘီယဲၢ်စုလီၤ. ယဘၣ်တၢ်တီၢ်ယၤလၢနီၣ်က့သၢစု, ယဘၣ်တၢ်ကွံာ်ယၤလၢလၢၢ်တစု, ယဘၣ်ကဘီဟးဂီၤသၢစု, ယအိၣ်လၢပီၣ်လဲၣ်ပူၤတနံၤဒီးတနၤ, ယလဲၤတၢ်က့ၤတၢ်တလီၢ်လီၢ်တလီၢ်လီၢ်, ယဘူးတ့ၢ်ဒီးတၢ်နးတၢ်ဖှီၣ်လၢထံမိၢ်ပှၢ်တဖၣ်, ယဘူးတ့ၢ်ဒီးတၢ်နးတၢ်ဖှီၣ်လၢတမျိးတမျာ်, ယဘူးတ့ၢ်ဒီးတၢ်နးတၢ်ဖှီၣ်လၢပှၤတကလုာ်ဒၣ်ယဲ, ယဘူးတ့ၢ်ဒီးတၢ်နးတၢ်ဖှီၣ်လၢပှၤကလုာ်တဖၣ်, ယဘူးတ့ၢ်ဒီးတၢ်နးတၢ်ဖှီၣ်လၢဝ့ၢ်ပူၤ, ယဘူးတ့ၢ်ဒီးတၢ်နးတၢ်ဖှီၣ်လၢပှၢ်မုၢ်ကနၢ, ယဘူးတ့ၢ်ဒီးတၢ်နးတၢ်ဖှီၣ်လၢပီၣ်လဲၣ်ပူၤ, ယဘူးတ့ၢ်ဒီးတၢ်နးတၢ်ဖှီၣ်လၢဒီဝဲၢ်အဘျဲၣ်, ဒီပုၢ်ဝဲၢ်အဘျၣ်အကျါ, လၢတၢ်သူၣ်အုးသးအုး ဒီးတၢ်လီၤဘှံးလီၤတီၤအပူၤ, လၢတၢ်ဆိးသီတလီၢ်လီၢ်တလီၢ်လီၢ်အပူၤ, လၢတၢ်သးဝံၣ်အသးဒီးတၢ်သူၣ်အသးလၢထံအပူၤ, လၢတၢ်ဒုၣ်တၢ်အီၣ်တၢ်အီတလီၢ်လီၢ်တလီၢ်လီၢ်အပူၤ, လၢတၢ်ဂိၢ်ဒီးတၢ်အိၣ်ဘ့ၣ်ဆ့အပူၤလီၤ. အဝဲန့ၣ်စီၤပီလူး ပာ်ကဖၢလၢအသးလၢတၢ်ကီတၢ်ခဲ မ့ၢ်လၢပှၤဂၤပာ် ပာ်ကဖၢလၢအသးအဃိ အဝဲကတိၤတၢ်ဒ်ပှၤဟးဂီၤဖိအသိးလီၤ. ဒီးဝံသးစူၤယၤတဘီဒီး အဝဲန့ၣ်မ့ၢ်စီၤပီလူး အဝဲဒၣ် ဒိးတၢ်နးတၢ်ဖှီၣ်အဂ့ၢ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ် အိၣ်ဖှိၣ်ဘၣ်ယိၣ်သနံးညါ, အခီပညီလၢတၢ်အိၣ်ဖှိၣ်နီၤ, အခီပညီန့ၣ် ကဟးဂူာ်ဟးဂီၤဘၣ်ဖုး ကလီၤမုၢ်လီၤပှီၢ် ဒီးကလီၤမုၢ်လီၤဖးဘၣ်ဖုးဒီးအဝဲဒၣ် တၢ်အိၣ်ဖှိၣ်အဂီၢ် အဝဲဘၣ်ယိၣ်ဝဲဒၣ်ဒီးတၢ်ဝဲဆၢန့ၣ် ဆီၣ်သနံးအီၤန့ၣ်လီၤ. ဂံၢ်စၢ် သုးခိၣ် မၤပူၤဖျဲး, ပူၤဖျဲးမၤ, ဂံၢ်စၢ်သုးခိၣ်ပူၤဖျဲးမၤ, အဝဲဒၣ်တၢ်ကီတၢ်ခဲ တၢ်ဆီၣ်သနံးအီၤ ဒီးအဝဲဒၣ်တဲတၢ်အဒိဖိတခါ လၢအဝဲတၢ်လဲၤခီဖျိသုးဖိယဲန့ၣ် ခိးတၢ်လၢဝ့ၢ်ဒၤမ့းစ့းအညါပူၤ, အခီပညီအဝဲအသးလဲလိာ်အသးလၢဝ့ၢ်ဒၤမ့းစ့း ဒီးအဝဲစံၣ်တဲၤတဲလီၤတၢ် လၢဝ့ၢ်ဒၤမ့းစ့းအပူၤ ဒီးပှၤခိးအီၤ, ဘၣ်ဆၣ်က့န့ၣ်ဒီးပှၤဆဲးလီၤ လၢဝ့ၢ်ချၢဒီးအဝဲဘၣ်ဃ့ၢ်ပူၤဖျဲးအသးအဂ့ၢ်လီၤ. အဝဲအံၤန့ၣ် အိၣ်ဖှိၣ်ဘၣ်ယိၣ်သနံးညါ ဂံၢ်စၢ်သုးခိၣ်ပူၤဖျဲးမၤ ကစၢ်ယွၤမၤပူၤဖျဲးအီၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 28 ပတုၤလၢ 33 လီၤ. လၢတၢ်အိၣ်လၢခိအမဲာ်ညါတဖၣ်န့ၣ် အဝဲအံၤန့ၣ်လၢ ကဘီဟးဂီၤတၢ်သူၣ်ဝံၣ်သးဆၢ တၢ်နးတၢ်ဖှီၣ်ဆၢန့ၣ် အဝဲန့ၣ်တၢ်အိၣ်လၢခိတဖၣ်လီၤ. လၢတၢ်အိၣ်လၢခိအမဲာ်ညါတဖၣ်န့ၣ် တၢ်ဘၣ်ယိၣ်ဘၣ်ဃးဒီးတၢ်အိၣ်ဖှိၣ်ခဲလၢာ်ဆီၣ်သနံးညါကိးမုၢ်နံၤမုၢ်နၤဒဲးလီၤ. ခီပညီတၢ်ဘၣ်ယိၣ်ဘၣ်ဘှီ လၢတၢ်အိၣ်ဖှိၣ်အတၢ်ကီတၢ်ခဲအတၢ်တ့ၢ်မံၤတၢ် အဝဲဆၢတၢ်နးတၢ်ဆီၣ်သနံးညါကိးမုၢ်နံၤမုၢ်နၤဒဲးလီၤ. မ့ၢ်မတၤအဂံၢ်စၢ်ဘါစၢ် ဒီးယဂံၢ်ယဘါ, ယဂံၢ်တစၢ်ယဘါတစၢ်ဘၣ်တဂၤလဲၣ်. မ့ၢ်မတၤလီၤကမၣ်တၢ် ဒီးယသးတကိၢ်ဘၣ်တဂၤလဲၣ်. ယတပာ်ယသးကဖၢလၢဒီးယအိၣ်မ့ၢ်တသ့ဘၣ်ဒီး ယကပာ်ယသးကဖၢလၢ လၢတၢ်ဘၣ်ဃးဒီးယဂံၢ်စၢ်ဘါစၢ်လီၤ. ကစၢ်ယ့ၣ်ၡူးခရံာ်အပၢ် ယွၤလၢအဘၣ်တၢ်ဆိၣ်ဂ့ၤအစိဃၣ် အစိၤစိၤအဃၣ်ဃၣ် သ့ၣ်ညါဝဲလၢယတကထိဘၣ်တၢ်ကဘျံးကဘျၣ်ဘၣ်လီၤ. လၢဒၤမ့းစ့းအပူၤန့ၣ် ပဒိၣ်လၢစီၤပၤအရံတၢ်အဖီလာ်တဂၤ တၢ်မိၣ်ဟံးဃာ်အသးလၢယၤဒီးခိးဝ့ၢ်ရိမ့ၤဒီးသုးဖိတဖုသတးဒီး အဃိသတးန့ၣ်န့ၣ်ဒီး တၢ်မိၣ်ဖီၣ်အီၤ မ့ၢ်လၢအဝဲစံၣ်တဲၤတဲလီၤတၢ်အဃိသတးန့ၣ်ဒီး ပှၤအဲၣ်ဒိးဖီၣ်အီၤအဃိသတး သုးမုၢ်ဒီတဖုန့ၣ် ခိးတၢ်လၢဝ့ၢ်ညါပူၤ ဒ်သိးကဖီၣ်အီၤလီၤ. တၢ်စဲးယၤလၢတၢ်ထူၣ်ဖျိလၢစဲးပူၤ လၢဝ့ၢ်ခိၣ်ဒူန့ၣ် ဒီးယဃ့ၢ်ပူၤဖျဲးအစုပူၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်ဆီၣ်သနံးအီၤ လၢတၢ်အိၣ်ဖှိၣ်တၢ်ကီတၢ်ခဲ တၢ်အိၣ်ဖှိၣ်အဂ့ၢ်အဝီသ့ၣ်တဖၣ်, အဃိသတးန့ၣ်န့ၣ်ဒီး အဝဲဒၣ်အဂံၢ်စၢ်ဘါစၢ် ဒီးအဝဲမ့ၢ်ပာ်ကဖၢလၢအသးန့ၣ် ဒီးမ့ၢ်ဒၣ်ထဲလၢအတၢ်ဂံၢ်စၢ်ဘါစၢ်လီၤ. လၢဝ့ၢ်ညါပူၤပှၤကဖီၣ်အီၤဒီးအဝဲဒၣ် ဘၣ်တၢ်မၤပူၤဖျဲးအီၤ ဒီးအဝဲဒၣ်ဃ့ၢ်ပူၤဖျဲးအသးစ့ၢ်ကီးအံၤန့ၣ်လီၤ. အဃိသတးဒီး ပအိၣ်ဒီးတၢ်ကီတၢ်ခဲ တၢ်တံာ်မုၢ်တံာ်တာ် မုၢ်မဆါတနံၤညါအံၤ တၢ်လၢပဒိးခဲလၢာ်ခဲဆ့န့ၣ်န့ၣ် မ့ၢ်ဒၣ်လၢကစၢ်ယွၤအလၤကပီၤအဂီၢ်, လၢပတၢ်စူၢ်တၢ်နာ်ကဆူၣ်ထီၣ်ကအါထီၣ်အဂီၢ်, ဒီးအခီပညီန့ၣ် ပကမ့ၢ်ပကစၢ်သးဘိယ့ၣ်ၡူးခရံာ်အခ့အပှၤသ့ၣ်တဖၣ် အပျဲၢ်အဘီၣ် ပှၤစူၢ်က့ၤနာ်အမ့ၢ်တီတဖၣ်အဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. စီၤပီလူးနီၢ်ကစၢ်ဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်မျိုးမျိုး, ဘၣ်ဆၣ်က့န့ၣ် ပာ်ဖျါထီၣ်အသးဒ်အမ့ၢ် ကစၢ်ခရံာ်အပှၤတၢ်မၢဖိအမ့ၢ်အတီအသိးန့ၣ်ဒီး ပကမ့ၢ်ခရံာ်ဖိအမ့ၢ်အတီ လၢစူၢ်က့ၤနာ်က့ၤကစၢ်ယွၤ လၢတၢ်ကီတၢ်ခဲ တၢ်တမံၤတၢ် တၢ်အၢတၢ်သီသ့ၣ်တဖၣ်အပူၤန့ၣ်ဒီး ပသုတအိၣ်မူကဘျံးကဘျၣ်တဂ့ၤ. ပကအိၣ်မူလၢတၢ်တီတၢ်လိၤ တၢ်စီတၢ်ဆှံ ယွၤအလၤကပီၤ လၢတၢ်စူၢ်တၢ်နာ် တၢ်သူၣ်ခုသးခု တၢ်သူၣ်ခုတလ့ၢ်သးခုတလ့ၢ် လၢတၢ်တူၢ်တၢ်သ့ၣ်တဖၣ်ခဲလၢာ်အပူၤဒီး ကစၢ်ယွၤကိးထီၣ်န့ၢ်ကျဲလၢပဂီၢ်, ကစၢ်ယွၤကဟ့ၣ်ပှၤတၢ်ထူၣ်ဖျဲးဒီး ပကဒိးန့ၢ်ဘၣ်တၢ်ထူၣ်ဖျဲးဒီး ပဃ့ၢ်ပူၤဖျဲးဘၣ်ပသး လၢတၢ်အၢတၢ်သီသ့ၣ်တဖၣ်အပူၤကသ့ဒၣ်ဝဲန့ၣ် မၤဆိၣ်ဂ့ၤက့ၤပှၤ ဆိၣ်ဂ့ၤက့ၤပထံပကီၢ် ဆိၣ်ဂ့ၤက့ၤပှၤကလုာ် ဆိၣ်ဂ့ၤက့ၤကလုာ်အဂၤ ဆိၣ်ဂ့ၤက့ၤထံဖိကီၢ်ဖိ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်နးတၢ်ဖှီၣ်တၢ်သ့ၣ်တဖၣ် ကတၢၢ်ကွံာ်လၢအဆိအချ့, ဒီးတမ့ၢ်ထဲလၢတၢ်အၢတၢ်သီကတၢၢ်ဘၣ်, မ့မ့ၢ်တခီန့ၣ် တၢ်တီတၢ်လိၤကပၢက့ၤတၢ် လၢယွၤအစိကမီၤအပူၤသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်